ပှၤဒိကနၣ်တၢ်ဖိခဲလၢာ်သ့ၣ်သု အိၣ်ဆူၣ်သုဝဲကိးနီၢ်ဂၤဒဲး ကစီဒီ အဝဲအံၤမ့ၢ်ကဲမဲာ်အဆၢကတီၢ် YouTube တၢ်ကစီၣ်အသီ ကျိာ်ထံလၢစ့ၢ်ကီးကျီယီၢ်ကျၢၤန့ၣ်လီၤ. ကီၢ်အဲကလံးစီၤပၤသုးထံအမိၢ်ပှၢ်အကဘီထံအကရူၢ် လၢအပၣ်ဃုာ်ဝဲဒၣ်ဒီးကီၢ်နသးလံအကဘီထံဖးဒိၣ် လၢအသုးအိၣ်ပှဲၤအပူၤ ဒီးအကဘီယူၤဒီးကဘီဒုးသုးဒီးဆၢကတီၢ်သီတၢ်ဒုးအစုကဝဲၤအပီးလီသ့ၣ်တဖၣ်အိၣ်ပှဲၤအပူၤန့ၣ် ဟဲဖျါထီၣ်သတူၢ်ကလာ်ဖဲလါအ့ဖြ့ၣ် 28 သီလၢ အ့ရှါမုၢ်ထီၣ်အကလံၤထံးအပီၣ်လဲၣ်အပူၤ လၢအလိၤလိၤလီၤအသးဒီးကီၢ်ပယီၤအပီၣ်လဲၣ်အပူၤန့ၣ်လီၤ. ဒီးကီၢ်အဲကလံးဘံၣ်ဘၢအခိၣ်ကျၢၢ်စံးဝဲဒၣ်လၢ စီၤပၤသုးထံအမိၢ်ပှၢ်အကဘီထံအကရူၢ်အံၤ ပှၤအါ မ့ၢ်ဒ်သိးဒီးပှၤအါဂၤကသ့ၣ်ညါဝဲဒၣ်လၢအမ့ၢ်တၢ်ဒ်လဲၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် လၢပျၢၤပယီၤစီၤပၤအစၢၤအသွဲၣ်လီၤတူာ်လီၤဆ့န့ၣ် မ့ၢ်ဝဲကီၢ်အဲကလံးအစီၤပၤသုးထံတခါဃီအဝဲအံၤန့ၣ်လီၤ. ဒီးအဝဲသ့ၣ်ကမၤသကိးတၢ် လၢကီၢ်အမဲရကၤအတၢ်တီခိၣ်ရိၣ်မဲ အတၢ်တီခိၣ်ရိၣ်မဲအကျဲ ဒီးကမၤသကိးတၢ်ဒီးဟီၣ်ကဝီၤအထံကီၢ်သ့ၣ်တဖၣ်လၢအမ့ၢ်ဝဲဒၣ်ကီၢ်အီစထြ့လယါ ကီၢ်ယပၣ် ကီၢ်ခိရံယါသ့ၣ်တဖၣ်န့ၣ်လီၤ. ဒီးကီၢ်အဲကလံးစီၤပၤ ဘံၣ်ဘၢသုးထံရိၣ်မဲအသုးခိၣ်ကျၢၢ်စံးဝဲဒၣ်လၢ စီၤပၤအသုးထံအကဘီလၢအဟးထီၣ်ခဲအံၤတဘျီညါအံၤန့ၣ် တမ့ၢ်ဒ်သိးဒီးလၢပျၢၤ ကိလိာ်နံၤသနူလၢ တၢ်မၤလဲၢ်အီၤကီၢ်တၢ်ဒုးတၢ်ယၤအဂီၢ်ဘၣ်. မ့ၢ်တၢ်လီၢ်လၢအအိၣ်ဒီးတၢ်သဘံၣ်သဘုၣ်တၢ်တဘၣ်ဂီၢ်ဖီဒ့ တၢ်တတီတလိၤအဃိ ကဲထီၣ်တၢ်တဂၢၢ်တကျၢၤပှၤအလီၢ်သ့ၣ်တဖၣ် လၢတၢ်ကဘှါဆှဲလီၤက့ၤအီၤအဂီၢ်အဃိန့ၣ်လီၤ. ဖဲလါအ့ဖြ့ၣ် 24 သီ အၣ်စံၣ်အၣ်အတၢ်အိၣ်ဖှိၣ် မ့ၢ်အီၤလဲၤအၢၣ်လီၤတၢ်ဒီး ဒ်တမၤဝဲဒ်သိးဒီးအတၢ်အၢၣ်လီၤဘၣ် အတၢ်အၢၣ်လီၤအီလီၤဘၣ်အဃိ ကီၢ်အဲကလံးစီၤပၤသုးထံ စီၤပၤအသုးထံအံၤ တမၤယံာ်မၤနီၢ်တၢ်ဆၢကတီၢ်နီတမံၤမံၤဘၣ်ဒီး ပျဲလီၤစီၤပၤအသုးထံမိၢ်ပှၢ် ကဘီထံဒုးသုးအကရူၢ်အံၤ လၢတရူးမုၢ်ထီၣ်အကလံၤထံး အပီၣ်လဲၣ်အပူၤအဂီၢ်မ့ၢ်ဂ့ၤ, လၢဘီမုၢ်စၢဖှိၣ်ကရၢ R2P အသုးလၢအကဟဲဆူကီၢ်ပယီၤအဂံၢ်ဘါ မ့ၢ်စၢ်မ့ၢ်လိၣ်ဘၣ်ဝဲဒၣ်ကီၢ်မုၢ်နုာ်အတၢ်မၤစၢၤအဂီၢ်မ့ၢ်ဂ့ၤ, တၢ်ခဲလၢာ်ကချုးဆၢချုးကတီၢ်ဝဲဒၣ်အဂီၢ်န့ၣ်လီၤ. မ့ၢ်လၢအပူၤကွံာ် အီစထြ့လယါဃ့ဝဲဒၣ်လၢ R2P ကနုာ်လီၤဆူကီၢ်ပယီၤပူၤအဃိ R2P အခိၣ်ပှၤနဲၣ်တၢ်တဂၤကွဲးန့ၢ် မ့ၢ်အီၤလဲၣ်အလံာ်ဖုၣ်ကိာ်ဖိလၢအစံးဝဲ yes or no လၢပကျိာ်တခီန့ၣ် နကမၤမ့တမ့ၢ် နတမၤဘၣ်န့ၣ်ဧါ. မ့ၢ်အီၤလဲၣ်တစံးဆၢက့ၤအီၤတၢ်နီတမံၤဘၣ်. ဒီးကီၢ်အမဲရကၤဘျီၣ်ဒိၣ်ထးခီဒီးဘျီၣ်ဒိၣ်လၢခီဆၢတဲာ်စ့ၢ်ကီးလၢတၢ်ကဟံးန့ၢ်ကီၢ်ပယီၤဂ့ၢ်ဝီတုၤလီၤတီၤလီၤဖးယံာ်စ့ၢ်ကီးလံအဃိ ကီၢ်အဲကလံးစီၤပၤ သုးထံမိၢ်ပှၢ်အကဘီထံအကရူၢ်အံၤ မ့ၢ်အကလဲၤဆူတရူးအပီၣ်လဲၣ်ပူၤဧါ, မ့တမ့ၢ်ဒီးအကအိၣ်ဖဲပယီၤအပီၣ်လဲၣ်ပူၤဧါန့ၣ် တတဲသံတဲမံဝဲတၢ်နီတမံၤဘၣ်. ဘၣ်ဆၣ်နာ်သက့န့ၣ် ပှၤကွဲးတၢ်ကစီၣ်န့ၣ် တဲဝဲဒၣ် တယာ်ဝဲဒၣ်လၢ ဖဲတၢ်လိၣ်အလီၢ်အိၣ်န့ၣ် အခါတအိၣ်ဘၣ် ကလဲၤဝဲဒ်န့ၣ်လီၤတံၢ်တၢ်ကီလီၤ. ဒီးကီၢ်အမဲရကၤသုးထံအကဘီဖးဒိၣ်ဒီးအတံၤအသကိး ကဘီထံသ့ၣ်တဖၣ်န့ၣ် နုာ်လီၤအိၣ်ပာ်စၢၤလၢ တရူးအပီၣ်လဲၣ်ပူၤမုၢ်ထီၣ်အကလံၤထံး, ဒီးကီၢ်အဲကလံးအကဘီထံဖးဒိၣ်လၢကိးဝဲဒၣ်အမံၤလၢ Queen Elizabeth န့ၣ်, ဒီးအီစထြ့လယါအကဘီဒီးဖြၣ်စ့ၣ်အကဘီသ့ၣ်တဖၣ်န့ၣ် နုာ်လီၤအိၣ်ပာ်စၢၤလၢ 2020 နံၣ်အပူၤဃဲးဃဲးလံ. အခဲအံၤန့ၣ်ဟဲအါထီၣ်ရုၢ်ရုၢ်လီၤ. အခဲအံၤ ဖြၣ်စ့ၣ်အကဘီထံမိၢ်ပှၢ်န့ၣ် ဆီလီၤဝဲဒၣ်လၢအ့ရှါအကလံၤထံးအပီၣ်လဲၣ်အပူၤအဃိဒီးစးထီၣ်လၢ တရူးမုၢ်ထီၣ်အပီၣ်လဲၣ်အပူၤဒီး ဟဲက့ၤလီၤကဒါက့ၤလၢကလံၤထံးတကပၤတုၤလီၤလၢ India အပီၣ်လဲၣ်ပူၤ ပၢၢ်တုၤလၢအဲၣ်တမၢၣ်အကိာ်ဖူန့ၣ် အမဲရကၤအတံၤသကိးကရၢအကဘီန့ၣ်ပှဲၤလံ. တရူးဒီးပယီၤကဘီဒုးသုးန့ၣ် ကဟးထီၣ်အကျဲတအိၣ်လၢၤဘၣ်. ကဘီထံလာ် ကဘီထံ ကဘီယူၤဒီးဆၢကတီၢ်သီ န့ၣ်တၢ်ဒုးအပီးလီအဂံၢ်အဘါသ့ၣ်တဖၣ်န့ၣ် အါန့ၢ်ဒံးတၢ်ဒုးဖးဒိၣ်တၢတဘျီ တၢ်ဒုးဖးဒိၣ်ခံဘျီတဘျီတက့ၢ်လီၤ. ဒီးမ့မ့ၢ်လၢ NATO အသကိးကရၢတခီန့ၣ် အိၣ်ခိးတၢ်လၢပီၣ်လဲၣ်သူအပူၤတကပၤ လၢ Russia အတၢ်ဟူးတၢ်ဂဲၤလၢပီၣ်လဲၣ်ပူၤအကျဲန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် တရူးဒီး Russia မ့ၢ်နုာ်လီၤလၢသုးအဂံၢ်အဘါလၢကီၢ်ပယီၤအတၢ်ဂ့ၢ်န့ၣ် အဝဲန့ၣ်န့ၣ် နကွၢ်ဒီးဂ့ၤလံ, နကွၢ်ဒီးဂ့ၤတီတီလီၤ. အဃိ ကီၢ်အဲကလံးသုးစီၤပၤ သုးထံမိၢ်ပှၢ်ဟဲနုာ်လီၤပာ်စၢၤ ဟဲနုာ်လီၤပာ်စၢၤလၢတၢ်ဂ့ၢ်အဝဲန့ၣ်, ဒီး ကီၢ်ပယီၤကမျၢၢ်ပဒိၣ်လၢအမ့ၢ် CRPH ဒီး NUG အံၤတခီ ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖုအံၤန့ၣ် အဂံၢ်အဘိမ့ၢ်တထီၣ်တဲာ်ကွံာ်ခဲလၢာ်ဘၣ်န့ၣ် အဝဲသ့ၣ်ဒီးအကမျၢၢ်ဒီးအကလုာ်ဒူၣ်ဖိသ့ၣ်တဖၣ်န့ၣ် တန့ၢ်ဘၣ်တၢ်သူၣ်မံသးမံနီတဂၤဘၣ်အဃိ လီၤတုၤလီၤလၢ ကီၢ်ခိၣ်ဘၣ်အူကၠံစံးပာ်ဝဲဒၣ်လၢတၢ်ဆၢကတီၢ်ဆှၢ လၢတၢ်ဆၢကတီၢ်ဆှၢပှၤအဖီခိၣ်န့ၣ် ပကန့ၢ်က့ၤပကီၢ်မ့ၢ်ကျဲတဘိအသိး ပဝဲကညီကလုာ်ဖိခဲလၢာ်သ့ၣ်ဧၢ, ကွၢ်တၢ်ဆၢကတီၢ်မ့ၢ်ထံၣ် တၢ်သၣ်အံၤန့ၣ် မံလံအိၣ်တီၢ်က့ၤလၢကၠီၤဝါကစီၣ်လီၤ. ကၠီၤဝါမ့ၢ်ကၠီၣ်န့ၣ် လီၤလံ လီၤတံၢ်တၢ်ကီလီၤ. ကွၢ်အဘူးကတၢၢ်န့ၣ်တက့ၢ်. ကချ့ၣ်သုး ဖီၣ်သမူန့ၢ်ပယီၤသုး, ကညီသုး ဖီၣ်သမူန့ၢ်ပယီၤသုး, ကီၢ်အဲကလံးစီၤပၤအကဘီထံမ့ၢ်ဟဲသုးဘူးအသးဖဲပယီၤ ကီၢ်ပယီၤအပီၣ်လဲၣ်ပူၤ အပီၣ်လဲၣ်ထံကၢၢ်အနံၤန့ၣ် ပယီၤသုးအကမျၢၢ်သ့ၣ်တဖၣ်န့ၣ် တယာ်ပာ်စၢၤဝဲဒၣ်လၢကယဲၢ်ပယီၤသုးန့ၣ် ပာ်လီၤတၢ်စုကဝဲၤလၢာ်လီၤ. လၢမနုၤအဃိလဲၣ်န့ၣ် တၢ်မၤသံကလုာ်ဒူၣ်ဖိလၢ အနံၣ် 70 ဘျဲၣ်အတီၢ်ပူၤဒီး တၢ်မၤသံရိၣ်ဟ့ကၠၤသ့ၣ်တဖၣ်န့ၣ် ဘၣ်တၢ်လိၣ်ကီၢ်ပာ်စၢၤအီၤလၢ ICC ICJ သ့ၣ်တဖၣ်ဘၣ်ဆၣ် ပယီၤကဒဲကဒဲန့ၣ်အိၣ်ဃူလိာ်သး ဒီးတၢ်မၤသံကဒါက့ၤဒီးပယီၤကဒဲကဒဲကမျၢၢ်တၢ်အဘျီတဖၣ်အဘျီ ဘျီတဖၣ်အဘျီလၢအဘူးကတၢၢ်ဖဲ 2021 နံၣ် ဖ့ၤဘြူၤအါရံၤ 1 သီဒီးတုၤလီၤဖဲလါအ့ဖြ့ၣ် 29 သီအတၢ်မၤသ့ၣ်တဖၣ်န့ၣ် ပယီၤကဒဲကဒဲဒီးကီၢ်ပယီၤပဒိၣ်အသီလၢအမ့ၢ် CRPH ဒီး NUG လီၤကွီၢ်ကျိာ်တဃ့ၢ်ဃုာ်ဝဲဒၣ်ကယဲၢ်ပယီၤသုးအတၢ်မၤအၢအကလုာ်ကလုာ်ခဲလၢာ်ဆူ UN, ICC, ICJ သ့ၣ်တဖၣ်အဃိ ပယီၤသုးခိၣ်နၢ်တဖၣ်န့ၣ် သ့ၣ်ညါဝဲတၢ်အဆၢလၢအဝဲသ့ၣ်အဂီၢ်လံ. မ့ၢ်တူၢ်သံသးနာ်တက့ၢ်န့ၣ် မၤနၢၤတၢ်အကျဲတအိၣ်လၢၤဘၣ်. အိၣ်ဒၣ်လၢတၢ်တကျၢၤနိၣ်ခီၣ်အီခီၣ်ဘၣ်သ့ၣ်တဖၣ်န့ၣ် ကမၤသံကမျၢၢ်ဖဲအမၤဝဲ အမၤဝဲန့ၣ်န့ၣ်လီၤ. ဒ်ပကီၢ်ခိၣ်ဘၣ်အူကၠံစံးပာ်န့ၢ်ပှၤအသိးန့ၣ် ယထံၣ်လၢ အမ့ၢ်တၢ်ဆၢကတီၢ်လၢအဆှၢပှၤန့ၣ် ဟဲလံဝဲလံ. သုးက့ယဲၢ်အထံရူၢ်ကီၢ်သဲးဒီးအသုးဂ့ၢ်ဝီအတၢ်ဟူးတၢ်ဂဲၤန့ၣ် မ့ၢ်တၢ်လၢအလီၣ်ဖျါထီၣ်ပကီၢ်ခိၣ်ဘၣ်အူကၠံအတၢ်စံးပာ် လၢအထိၣ်ဂဲၤဆၢထၢၣ်ထီၣ်က့ၤအပှၤကလုာ်လၢဟီၣ်ခိၣ်ဖျၢခိၣ်ဒီတဘ့ၣ်ညါအဖီခိၣ် လၢအမ့ၢ်တၢ်ဆၢကတီၢ်ဘၣ်လံ ထိၣ်ဃူပသးဒီးဂဲၤဆၢထၢၣ်နၢ်ဟူသကိးပကီၢ်ခိၣ်ဘၣ်အူကၠံအတၢ်စံးပာ် ကိးနီၢ်ဂၤဒဲးကိးထံၣ်ဒဲးန့ၣ်တက့ၢ်. ပဒူပဒါသုး ပသုးပဒါဒူ အီၣ်ချၢၣ်သးကနၣ်ချံသီ ကၠီၤဝါကၠီၤဘၣ်တၢ်သၣ်လီၤ. လၢတၢ်ဆၢကတီၢ်ဆှၢပှၤအဖီခိၣ်န့ၣ် ပကန့ၢ်က့ၤပကီၢ်မ့ၢ်ကျဲတဘိန့ၣ် မ့ၢ်ပကီၢ်ခိၣ်ဘၣ်အူကၠံအတၢ်စံးပာ်န့ၣ်လီၤ. ကနၣ်ဒီး ဆှၢဒုးနၢ်ဟူလိာ်သးတသ့ဖဲသ့ဒံးအလီၢ်အိၣ်ဝဲအသိးန့ၣ်တက့ၢ်. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်အမုာ်ကိးနီၢ်ဂၤဒဲးထီဘိန့ၣ်တက့ၢ်.